အဝဲကစၢ်ယွၤအဘျုးအဖှိၣ် လၢပမိၢ်ကၠံဒီးပပၢ်ကၠံ လၢပဒီပုၢ်ဝဲၢ်တဂၤ လၢသူၣ်အိၣ်သးအိၣ်မၤစၢၤဝဲဒၣ် ပမိၢ်ကၠံပၢ်ကၠံ ထီဘိန့ၣ် အဝဲသ့ၣ်သ့ၣ်နီၣ်ဘၣ်ပၢ်ပၢ်ကၠံ လၢသးပှၢ်ကတီၢ် ဒီးအဲၣ်ဒိးဟ့ၣ်လီၤဝဲဒၣ်တၢ်မၤဘူၣ်ဖိမ့ၢ်နီၤ, အဝဲလၢတဂၤတမၢတဂၤတမၢ မ့ၢ်လၢသးပှၢ်ကတီၢ်တမ့ၢ်တၢ်ဂၤဘၣ် အိၣ်ဒၣ်တၢ်မၤဘူၣ်ဖိမၤတီၢ်ဖိတစဲးတမှဲၤဖိလီၤ. အဃိန့ၣ် ပစံးဘျုးပတကိး လၢသူၣ်အိၣ်သးအိၣ်မၤစၢၤဘၣ်ပပၢ်ကၠံဒီးမိၢ်ကၠံ, ပမိၢ်ကၠံအီၤဒုဒီး လၢကစၢ်ယွၤအဂံၢ်ဘါဒီးလဲၤခီဖျိဝဲ နီၢ်ခိတၢ်စံးတၢ်ကမၣ်လဲၤခီဖျိဝဲ ထံၣ်ဘၣ်လၢခဲဒီးကိညၢ်တၢ်က့ၤဒီးတဘျီဘျီဒီးနၤထီၣ်, ဒီးပလိၣ်ဘၣ်စ့ၢ်ကီးပဒီပုၢ်ဝဲၢ်ပတံၤသကိးတဖၣ်တၢ်လၢတၢ်ထုကဖၣ် ဒ်သိးကသ့ၣ်နီၣ်ဆၢဆၢဝဲပမိၢ်ကၠံ လၢတၢ်ဆူးတၢ် ခီပညီလၢ တၢ်ဆူးတၢ်ဆါဒ်သိးဒီး ကဘျါက့ၤဝဲဒၣ်အဂီၢ်, ပပၢ်ကၠံဒု အဝဲဒု နီၢ်ခိ ဂံၢ်ဘါဒုဒီး လီၤကၢ်လၢသးပှၢ်ကတီၢ်သနာ်က့န့ၣ် ပှၤကိးထီၣ်တဘူၣ်ဘၣ် လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်ဒုဒီး ဖဲပှၤကိးထီၣ်တဘျီ တၢ်လိၣ်ထီၣ်တဘျီလၢ်လၢ်ဒီး အဝဲကျဲးစၢးဟ့ၣ်လီၤအသး ဒီးအဝဲမ့ၢ်ပၢ်လုၢ်ဒိၣ်ပှ့ၤဒိၣ် လၢပဝဲဖိလံၤသ့ၣ်တဖၣ်ပကြၢးကွၢ်လိ ပစံးဘျုးက့ၤပဒီပုၢ်ဝဲၢ် ဒီးလၢသူၣ်အိၣ်သးအိၣ်မၤစၢၤဘၣ်ပပၢ်ကၠံ ဒီးခါဆူညါစ့ၢ်ကီးဒီး ပကသ့ၣ်နီၣ်ဆၢဆၢဝဲက့ၤတုၤလၢတၢ်ထုကဖၣ်နီၤ, ဒီးခါဆူညါစ့ၢ်ကီးဒီး ပဆၢမုၢ်လၢ်လၢသုကသ့ၣ်နီၣ်ဘၣ်ဒီးပပၢ်ကၠံဒီးပမိၢ်ကၠံ အဝဲမ့ၢ်ဒၣ်တၢ်ကတိၤစံးဘျုး တၢ်ဘျုးဒိၣ်မး.